နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ် ခဲခါအံၤလၢယိၤကီၢ်န့ၣ်ဒုး ဘူးထီၣ်လၢ 11 နၣ်ရံၣ်လံ, မုၢ်နၤယီၤထီၣ်လံ. အဃိသတးဒီးန့ၣ်ဒီး တနၤညါတချုးမံဒံးဘၣ် ယဟံးန့ၢ်ကဒီးဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ အခိၣ်တီကကးအံၤ တဲဝဲဒၣ်လၢ KTLA ဖီၣ်မူဒံးသုးကီၣ်ကးအပှၤ 14 ဂၤ, အကျါပၣ်ဃုာ်သုးဒ့ခိၣ်တဂၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, ဒီးယဆိကမိၣ်သးတၢ်ကစီၣ်တခါအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ပိာ်ထွဲ ဖဲယတဲဂုာ်တံၤသကိးသ့ၣ်တဖၣ်ဖဲမနၤတနီၤလံ. အဃိသတးဒီးန့ၣ်ဒီး အံၤတခါအံၤ လၢ KIC တကပၤ အဝဲလဲၤမၤန့ၢ်ဝဲဒၣ်တၢ်ကစီၣ် ဒီးယဖးကွၢ်န့ၣ်မၤသးလီၤဆီန့ၢ်ဒံးလၢယတဲပၠးဂုာ်တံၤသကိးသ့ၣ်တဖၣ် ဖဲမနၤ အဃိသတးဒီးန့ၣ်ဒီး ယကတဲပၠး ယကဖးဂုာ်တံၤသကိးလၢအကွၢ်ယတၢ်ကစီၣ်သ့ၣ်တဖၣ် ဒ်သိးဒီး KIC ပာ်ဖျါဝဲဒၣ်အသိးန့ၣ်လီၤ. အဝဲန့ၣ်ဒီးလၢ KTLA တကပၤ တဲဝဲဒၣ်လၢဖီၣ်မူဒံးဝဲဒၣ်ပယီၤအပှၤခဲလၢာ် 14 ဂၤ, ဒီးတၢ် 14 ဂၤအကျါန့ၣ် တဲဝဲဒၣ်ပၣ်ဃုာ်ဝဲဒၣ်ဒီးပယီၤအသုးဒ့ခိၣ်တဂၤန့ၣ်လီၤ. တၢ်ကစီၣ်တခါအံၤ KIC ကွဲးလီၤဝဲဒၣ်ဖဲ လါနိၣ်ဝ့ဘၢၣ် 29 သီ 2024 နံၣ် ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် အဝဲကွဲးဝဲဒၣ်ကကးအံၤ KNU ကညီဒီကလုာ်စၢဖှိၣ်ကရၢ သုးက့ 6 ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ရၤမတံ ကလံၤထံး ဂီၤလ့ၤဟီၣ်ကဝီၤအပူၤ မဟါလါနိၣ်ဝ့ဘၢၣ် 28 သီအနံၤအပူၤ KTLA ကီၢ်သူလ့ၤသုးမုၢ်ဒိၣ် ဖီၣ်မူဒံးဝဲသုးကီၣ်ကးအပှၤ 14 ဂၤ အကျါပၣ်ဃုာ်ဝဲသုးဒ့ခိၣ်တဂၤအဂ့ၢ် ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ဟီၣ်ကဝီၤပှၤဘၣ်မူဘၣ်ဒါ, ခီပညီကမ့ၢ်သုးကမ့ၢ်တခါခါလီၤ. တၢ်မ့တမ့ၢ်ပှၤဘၣ်မူဘၣ်ဒါဘၣ်ဒီး မ့တမ့ၢ်ပှၤယၤသးဒီး ပကတဲလၢကမျၢၢ်လီၤ. ခီဖျိလၢကွဲးဝဲဒၣ်လၢပှၤဘၣ်မူဘၣ်ဒါန့ၣ်ဒီး ကမ့ၢ်ဝဲဒၣ်တဂၤဂၤန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးလၢသုးက့ 6 လၢဒူပျၢ်ယၤကီၢ်ရ့ၣ်တကပၤ ဖဲ 28 သီ ဖဲမဟါတနံၤ တဲဝဲဒၣ်လၢအဝဲ KTLA အပှၤန့ၣ်ဒီး ဖီၣ်ဝဲဒၣ်ပယီၤသုး 14 ဂၤနီၤ. ဝံၤဘျီကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢသုးကီၣ်ကးအပှၤတဖၣ်အံၤ ဒ်သိးကဒိးန့ၢ်ဘၣ်တၢ်ဘံၣ်တၢ်ဘၢလၢဟီၣ်ကဝီၤပူၤအဂီၢ် အဲၣ်ဒိးဖီၣ်လိာ်စုမၤသကိးတၢ်ဒီးတၢ်ပၢၢ်ဆၢသုးပာ်ဖှိၣ်ကရူၢ်တဖၣ်အိၣ်ဝဲဒၣ်. ဘၣ်ဆၣ်တဲဝဲ မ့မ့ၢ်လၢကတူၢ်ဃာ်သးပာ်လီၤစုကဝဲၤအဂီၢ်တခီ အသးတအိၣ်ဝဲဘၣ်အဃိ တၢ်ဖီၣ်မူဒံးကွံာ်အဝဲသ့ၣ်တဖၣ်အဂ့ၢ် KTLA ကီၢ်သူလ့ၤသုးမုၢ်ဒိၣ်ဟီၣ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒ်အံၤန့ၣ်လီၤ. ထံၣ်ဧါန့ၣ် ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် KTLA ပှၤဘၣ်မူဘၣ်ဒါတဂၤ တဲဝဲဒၣ်နီၢ်ကီၢ်န့ၣ်ဒုး တဲဝဲဒၣ်သုးကီၣ်ကးအပှၤတဖၣ် ဒ်သိးကဒိးန့ၢ်ဘၣ်တၢ်ဘံၣ်တၢ်ဘၢ ထံၣ်ဧါန့ၣ်, အဃိသတးဒီးန့ၣ်ဒီး ခီဖျိလၢအဝဲကဒိးန့ၢ်ဘၣ်တၢ်ဘံၣ်တၢ်ဘၢလဲၤက့ၤကသ့အဂီၢ်န့ၣ် အဝဲဒၣ် အဲၣ်ဒိးဖီၣ်လီၤစု တဲဝဲဒၣ်ဒီးပှၤမၤတၢ်ပၢၢ်ဆၢကိးဖုဒဲး တဲဝဲဒၣ်ကကန့ၣ်မ့ၢ်နီၤ. အဃိသတးဒီးန့ၣ်ဒီး အဝဲန့ၣ်တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး တၢ်န့ၣ်လၢခံဒီးမ့ၢ် ခီဖျိလၢ အဲၣ်ဒိးဒ်အဲၣ်ဒိးဝဲဒၣ်တၢ်ဘံၣ်တၢ်ဘၢ ဘၣ်ဆၣ်နာ်က့ဒီးလၢကတူၢ်ဃာ်ကခီၣ်ဆူအသးအဂီၢ်န့ၣ် တမၤဝဲဒၣ်ဘၣ်. အဃိန့ၣ်ဒီး ပလဲၤကနၣ်ဖဲကွၢ်လၢ KTLA ပှၤဘၣ်မူဘၣ်ဒါတဂၤတဲဝဲ တဲဝဲဒၣ်ကကအံၤ သုးကီၣ်ကးအသုးဒ့ခိၣ်တဂၤအံၤ အပူၤကွံာ်တဲဘၣ်ပှၤကိးဖုဒဲး ထံၣ်ဧါန့ၣ် တဲဘၣ်ပှၤကိးဖုဒဲးတဲဝဲ လၢသးကမၤသကိးတၢ်လီၤ. အခီပညီန့ၣ်ဒီး ယိၤတဲဝဲဒၣ် ให้ความหวัง အသး ကဟ့ၣ်ပှၤတၢ်မုၢ်လၢ်တဂၤဂၤ ဘၣ်ဆၣ် ပခီၣ်အသုတလါဝံၤတလါနာ်က့တပၢၢ်ထီၣ်ဘၣ် ထံၣ်ဧါန့ၣ် အိၣ်ဟးတဲမုာ်ပှၤနၢ်ကကန့ၣ်န့ၣ် မၤပိာ်ထွဲဝဲဒၣ်ဘၣ်. ပသ့ၣ်ညါလၢအိၣ်ဒၣ်ထဲလၢကဟံးတၢ်ဆဲးကျိးဒီးပှၤ လၢအသုကဒိးန့ၢ်ဘၣ်တၢ်ဟးထီၣ်ဟးလီၤတၢ်ဘံၣ်တၢ်ဘၢလၢဟီၣ်ကဝီၤပူၤအပူၤလီၤ. ထံၣ်ဧါန့ၣ် အဝဲဒၣ် အခီပညီန့ၣ်ဒီး ဆဲးကျိးဟ့ၣ်ဝဲဒၣ် ပှၤလၢအစိာ်တၢ်စုကဝဲၤသ့ၣ်တဖၣ်တၢ်မုၢ်လၢ်ဒီး ဒ်သိးဒီးအဝဲဟးထီၣ်လီၤဝဲဒၣ်ကညီအဂီၢ် ကကန့ၣ်န့ၣ် တဲဝဲဒၣ်. အဃိန့ၣ် ပကွၢ်တၢ်အိၣ်သးတဘၣ်ဂီၢ်ဘၣ် အဃိပမၢလိာ်အီၤ ဒီးဖီၣ်တံၢ်ဃာ်အီၤတဘျီဃီလီၤ. နၤန့ၣ်ကန့ၣ်ဃီဧါ ဖဲတၢ်ဒိးအီၤ နဟ့ၣ်ပှၤတၢ်မုၢ်လၢ်ဃဲးဃဲးဃဲး တဂၤဝံၤတဂၤ တလါဝံၤတလါ နတမၤပိာ်ထွဲဒ်သိးနတၢ်မုၢ်လၢ်ဘၣ်. အဃိသတးတဲပမၢလိာ် KTLA ပှၤဘၣ်မူဘၣ်ဒါတဂၤတဲ ပမၢလိာ်ဝံၤဘျီ ပဖီၣ်တံၢ်ဃာ်အီၤသွါ တဲဝဲဒၣ်ဝံၤဘျီန့ၣ် ပမၢအကိးလီၤအပှၤ ဝံၤ ဒီးပမၢကိးလီၤအပှၤကိးဝဲတန့ၢ်အဃိ ပခိးလဲၤဖီၣ်က့ၤအပှၤလၢလဲၤဒၢၣ်ထံ ဖဲစွ့ၤအ့မၠဲၣ် သီခါဖၠၣ်တနီၤ, ဒီးခဲအံၤပဖီၣ်န့ၢ် 14 ဂၤန့ၣ်လီၤ. အဂ့ၢ် စံးဘၣ် KIC ကညီတၢ်ကစီၣ်န့ၣ်လီၤ. မၢလီၤဝဲဒၣ်တဲဝဲဒၣ်အပှၤသ့ၣ်တဖၣ်န့ၣ်ဒီး အတၢ်တဟဲလီၤပာ်လီၤတၢ်စုကဝဲၤဘၣ်. အဃိန့ၣ်ဒီး တဲဝဲဒၣ်အိၣ်ခိးဖီၣ်ဝဲဒၣ်ဖဲပယီၤသုးသ့ၣ်တဖၣ်န့ၣ် တၢ်ဟဲလီၤဒၢၣ်ထံလၢသီခါဖၠၣ်တကပၤ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ်ဒီး ဖီၣ်မူဒံးဝဲတၢ်တၢ်လီၤ. ဖီၣ်ချုးဝဲဒၣ်ခဲလၢာ်န့ၣ် 14 ဂၤညါ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ်လၢန့ၣ်အမဲာ်ညါ ပယီၤသုးလၢတၢ်ဖီၣ်န့ၢ်ဝဲတဖၣ်အံၤ မ့ၢ်ဝဲ ခမရ 585 အပှၤလၢအိၣ်ခိးတၢ်ဘံၣ်တၢ်ဘၢ ဖဲအူကြ့ၣ်ထၣ် ဝီၤလ့ၤ ဒီးဆူးကလံၤကျဲတြၢ်ပူၤ, ဒီးပှၤသ့ၣ်တဖၣ်အံၤ အတၢ်အိၣ်ခိးလီၢ်အပူၤ နီၣ်ဂံၢ်ခဲလၢာ်အိၣ်ဝဲ 24 ဂၤ, ဘၣ်ဆၣ်ခီဖျိတၢ်ဖီၣ်ကွံာ်ဝဲ 14 ဂၤ, ဒီးတနီၤက့ၤဃ့ၢ်လီၤစှၤဝဲဆူ အူကြ့ၣ်ထၣ်သုးကလၢၤပူၤအဃိ တကီၢ်ခါခဲအံၤ အိၣ်တ့ၢ်က့ၤထဲနွံဂၤအဂ့ၢ် အဝဲစံးဝဲဒၣ်န့ၣ်လီၤ. 24 ဂၤ ပှၤဖီၣ်ချုး 14 ဂၤ အိၣ်တ့ၢ်က့ၤ အဂၤ 10 သ့န့ၣ်, အဂၤ 10 န့ၣ်ဒီး တဲဝဲဒၣ်လၢက့ၤစံၣ်ကွံာ်ဝဲဒၣ်လၢအူကြ့ၣ်ထၣ်သုးကလၢၤတနီၤ လၢပယီၤအသုးကလၢၤအိၣ်န့ၣ် အိၣ်တ့ၢ်က့ၤနွံဂၤလီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲတဲဝဲဒၣ်တကးဒံးဘၣ် ပယီၤသုးလၢတၢ်ဖီၣ်န့ၢ်ဝဲတဖၣ်အံၤ တကီၢ်ခါခဲအံၤ တၢ်ဆှၢထီၣ်ကွံာ်အဝဲသ့ၣ်တဖၣ်ဆူ KTLA လီၢ်ခၢၣ်သး ဝဲၤလီၢ်ခိၣ်သ့ၣ်ပှၤဘၣ်မူဘၣ်ဒါတဖၣ်အစုပူၤလံ, ဒီးမဟါတၢ်ဖီၣ်န့ၢ်ဝဲပယီၤသုး ပှၤအိၣ်ခိးတၢ်ဘံၣ်တၢ်ဘၢတဖၣ်အံၤ ဝံၤအလီၢ်ခံ သုးကီၣ်ကးတကပၤ အဝီၤလ့ၤဒုးယၤသုးကလၢၤ ခးလီၤကၠိဝဲကျိဖးဒိၣ်အိၣ်ဝဲအသိး ကဘီယူၤဟဲခးလီၤစ့ၢ်ကီးတၢ်အိၣ်ဝဲအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. တုၤမ့ၢ်လၢပှၤဖီၣ်မူဒံးအပှၤသ့ၣ်တဖၣ်ဝံၤဘျီန့ၣ်ဒီး တဲဝဲဒၣ်လၢပယီၤသုးန့ၣ် လၢအိၣ်လီၢ်ယံၤလီၢ်ဘူးဖဲန့ၣ်သ့ၣ်တဖၣ်ဒီး ခးကၠိလိာ်ဝဲဒၣ်ကျိဖးဒိၣ်ထုထုထုကလး, ဝံၤဘျီန့ၣ် တဲဝဲဒၣ်လၢကဘီယူၤသနာ်က့ ဟဲခးလီၤတၢ်အိၣ်ဃုာ်ဝဲဒၣ်စ့ၢ်ကီးန့ၣ်လီၤ. မ့မ့ၢ်ပယီၤသုးလၢတၢ်ဖီၣ်ဝဲဒၣ် 14 ဂၤန့ၣ်ဒုး တဲဝဲဒၣ်တၢ်က့ၤကိးအသုဝဲသ့ၣ်တဖၣ်လၢ KTLA အဝဲၤလီၢ်ခိၣ်သ့ၣ်လံ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်တကတီၢ်ဃီ ဝီၤလ့ၤဟီၣ်ကဝီၤအပူၤ ပယီၤသုးတဖၣ်အံၤ တကီၢ်ခါခဲအံၤ အတၢ်လီၢ်ဒ်အမ့ၢ် ဘျၢၣ်ဒိၣ်, သ့ၣ်ဘီဘိ, လ့ဂီၤ, အူကြ့ၣ်ထၣ်, ကနဲလ့, ထံကပျၢၤ, မီခံ, ပယ့ၣ်နီၣ်ကိတဖၣ် အိၣ်ဒံးဝဲဒၣ်အဂ့ၢ် ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲန့ၣ်ဒုးမ့ၢ်လီၤ. လီၢ်ကဝီၤဖဲန့ၣ်န့ၣ် ပယီၤသုးကလၢၤအိၣ်ဒံးတဘျုးဖၢညါ ဒ်သိးဒီး တၢ်ကွဲးဃာ်အသိးလီၤ. ဒ်အမ့ၢ်ဝဲဒၣ်ဘျၢၣ်ဒိၣ်, သ့ၣ်ဘီဘိ, လ့ဂီၤ, အူကြ့ၣ်ထၣ်, ကနဲလ့, ထံကပျၢၤ, မီခံ, ပယ့ၣ်နီၣ်ကိ တဲဝဲဒၣ် တၢ်သ့ၣ်တဖၣ်န့ၣ် မ့ၢ်ပယီၤသုးကလၢၤ လၢအအိၣ်တ့ၢ်ဒံးသ့ၣ်တဖၣ်ခဲလၢာ်လီၤ. ကွဲးကဒီးဝဲဆူမဲာ်ညါဒီး ဝီၤလ့ၤ ဒုးယၤသုးကလၢၤအပူၤအံၤ ခမရ 585, 559 ဒီး 555 တဖၣ် ပာ်ဖှိၣ်သးဒီးအိၣ်ဆိးဝဲ ဒီးအပှၤနီၣ်ဂံၢ်အိၣ်ဝဲ 200 အဂ့ၢ် ဟီၣ်ကဝီၤပှၤဘၣ်မူဘၣ်ဒါစံးဝဲန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပယီၤသုးအနီၣ်ဂံၢ် ဒီးအနီၣ်ဂံၢ်နီၣ်ဒွးသ့ၣ်တဖၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲဒ်န့ၣ်အသိး သုးကီၣ်ကးဝီၤလ့ၤဒုးယၤသုးကလၢၤအံၤ ဒ်အမ့ၢ်ဝဲဒုးယၤသုးကလၢၤဖးဒိၣ်တဖျၢၣ်အသိး ဒ်သိးကဆှၢဝဲတၢ်အီၣ်တၢ်အီဆူအသုးကလၢၤ အတၢ်လီၢ်တတီၤဘၣ်တတီၤအဂီၢ် အပူၤကွံာ် လဲၤလီၤပှ့ၤဝဲတၢ်ဆူဝီၤလ့ၤဝ့ၢ်ပူၤ အိၣ်ဝဲထီဘိ, ဒီးဖဲလါအီးကထိဘၢၣ်အပူၤ တၢ်ပၢၢ်ဆၢသုးပာ်ဖှိၣ်ခိးခးအဝဲသ့ၣ်လၢကျဲတီၤအိၣ်ဝဲအဃိ အပှၤသုးဖိခံဂၤသံကွံာ်ဝဲ အသိး ခမရ 585 အသုးရ့ၣ်ခိၣ် ဒီးအမတ 316 အသုးရ့ၣ်ခိၣ်သ့ၣ်တဖၣ် ဘၣ်ဒိဒံး ဘၣ်ဒိဒံး ဘၣ်ထံးကဲ ဘၣ်ဒိဘၣ်ထံးကွၢ်သၢ ကဲထီၣ်သးအိၣ်ဝဲအဂ့ၢ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ် တၢ်ပာ်ဖျါက့ၤဝဲဒၣ်တၢ်အိၣ်သးသ့ၣ်တဖၣ် အဃိသတးဒီးန့ၣ်ဒီး တဲဝဲဒၣ်နီၢ်ကီၢ်လီၢ်ကဝီၤဖဲန့ၣ်န့ၣ်ဒုး ပှၤလဲၤခး စဲးပြဲးအသုဝဲသ့ၣ်တဖၣ်တမံၤလီၤ. လၢအပူၤကွံာ်အသုဝဲဟဲလီၤပှ့ၤတၢ်ဘူး ဘၣ်ဆၣ်သနာ်က့ ခဲခါအံၤ ခီဖျိလၢပှၤလဲၤပှ့ၤအီၤတလီၢ်လီၢ်တလီၢ်လီၢ် ပှၤအိၣ်ခိးခးလၢလီၢ်ယဲန့ၣ်မ့ၢ်ဘၣ်ဒီး အတၢ်လီၤမၢ်လိာ်ညီ အဃိန့ၣ်ဒီးမ့ၢ် ကလဲၤဃုအီၣ်ဃုအီက့ၤဝဲဒၣ်ကဲလဲၣ်ဒုး ပတဲတဘၣ်ဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ် KTLA တကပၤ အတၢ်ဟူးတၢ်ဂဲၤလၢဖီၣ်တမူဒံးဝဲဒၣ် ပယီၤသုးခဲလၢာ် 14 ဂၤန့ၣ်လီၤ. အဝဲန့ၣ်ဒုးပကတဲတ့ၢ်မးလၢန့ၢ်ဂံၢ်န့ၢ်ဘါဘၣ်ပှၤဒိၣ်မးလီၤ. တၢ်လၢပှၤအိၣ်လၢပသိးပကျါ အဝဲကဲထီၣ်တၢ်ဆူၣ်တၢ်မဲကန့ၣ်မ့ၢ်ဒုး နဘၣ်ကျဲၤဝဲကန့ၣ်န့ၣ်လဲၣ်. ညီနၤဃီ နအိၣ်ခိးဖီၣ်မူဒံးအီၤကန့ၣ်န့ၣ် ဘၣ်လၢလၢကျိချံပှၤသၣ်လီၤ. နမၢလီၤဟဲလီၤနဖီၣ်အုးတၢ်တၢ်ဝံၤလီၤ. ကနၣ်ကီမ့ၢ်ဟဲလူၤဝဲဒၣ်တဘူၣ်ဘၣ် ဟဲလူၤဝဲမ့ၢ်ဘူးနာ်က့န့ၣ် ဆိကမိၣ်သးလၢ တဘူၣ်ဘၣ်အံၤဆိကမိၣ်သး တဘူၣ်ဘၣ်လီၤ တၢ်သူဝဲအိၣ်လၢအလီၢ်ကျဲလီၤခဲခါအံၤန့ၣ် မ့မ့ၢ်လၢဟဲလီၤဆဲးကွၢ်ဆဲးကရၣ်သးဂီၢ်န့ၣ် ဆိကမိၣ်သးတဒ်သိးလၢညါလၢၤဘၣ်. အိၣ်ဒၣ်တၢ်လၢအိၣ်ခိးဝဲမုၢ်နံၤလၢပှၤကလဲၤခးသူဝဲသ့ၣ်တဖၣ်လီၤ. ပှၤမ့ၢ်လဲၤခးဒီးသူဝဲကခီၣ်ဆၢတၢ်ကကန့ၣ်လီၤ. မ့ၢ်လၢကဟဲလီၤခးဟဲဃုတၢ်က့ၣ်အဂီၢ်ဒ်သိးလၢညါန့ၣ် ဆိကမိၣ်သးအဂံၢ်ဘါတအိၣ်လၢၤဘၣ် မၤဝဲဒၣ်တဘူၣ်ဘၣ်ယဲၢ်. အဝဲန့ၣ်ဒီးမ့ၢ်ဝဲဒၣ် တနၤညါအံၤ တၢ်ကစီၣ်တခါကဒီးလၢ KIC ကွဲးဃာ်ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.